ကဲ ဒီပုၢ်ဒီဝဲၢ်တမူတကိးသ့ၣ်, တနံၤညါအံၤန့ၣ် ဟဲတုၤကဒီးလၢအဝဲတၢ်လီၢ်ဖဲမဟါတတီၤဒီးလံ, ဖဲမဟါစၢၤမဟါန့ၣ်ဒီး အဝဲတလၢာ်တဝၢ်ဒံးဘၣ်, ပပှၤသုးဖိလၢအဟ့ၣ်လီၤတ့ၢ်လံအသးသ့ၣ်တဖၣ် လၢတၢ်လီၢ်ခံန့ၣ် မ့ၢ်ဝဲဒၣ်ပပှၤသုးဖိ ဒီးတနီၤနီၤန့ၣ် မ့ၢ်ဝဲဒၣ်အဖိအမါ, အဃိသတးဒီးန့ၣ်ဒီး ခီဖျိလၢတၢ်လိၣ်တၢ်ထီအအိၣ်အဃိသတးဒီး တမ့ၢ်ပှၤဂုၤပှၤဂၤဘၣ်, မ့ၢ်ပပှၤကလုာ်လၢဟ့ၣ်လီၤတ့ၢ်လံအသး အဃိသတးဒီးန့ၣ်ဒီး တၢ်လၢပမၤစၢၤသ့, တၢ်လၢပအံးထွဲကွၢ်ထွဲစၢၤသ့ဒီး ပကဘၣ်မၤစၢၤလိာ်ပသး ယၢ်ခီယၢ်ခီန့ၣ်လီၤနီၤ. အဃိသတးဒီးတနံၤညါန့ၣ် ယဟဲတုၤကဒီးလၢမုၢ်အ့ပူၤ, လၢမုၢ်အ့ပူၤလၢပသုးခိၣ်နၢၤဒါ အတၢ်လီၢ်တဘျီကဒီး လၢန့ၣ်ပၤနီၤ, တၢ်မတၤယဟဲန့ၣ် ယဟဲအိၣ်လၢယိၤကီၢ်တခီ, ပှၤဝဲဒူၣ်ဖိထၢဖိတိခိၣ်တဒူၣ်န့ၣ် တနံၤညါအံၤန့ၣ် အဝဲလီဒူနီၤ တၢ်တဂၤအံၤ, မ့ၢ်ဧါ, လီဒူအဝဲအဒူၣ်ဖိထၢဖိနီၤ, အခီပညီအကစၢ်န့ၣ်အိၣ်လၢမူဒါပူၤဟဲတချုးဘၣ်အဃိသတးဒီး အဝဲဒၣ် အဒူၣ်ဖိထၢဖိဟဲလၢအလီၢ်နီၤ, လီဒူန့ၣ် အဝဲဒၣ်ကဲဝဲဒၣ်ဒီး 96 ဖျၢၣ်တဖျၢၣ်လၢယဟးမၤစၢၤဘၣ်နီၤ, ဒီးပှၤလၢအမၤစၢၤနၤန့ၣ် ပကိးဝဲဒၣ်လၢနီၢ်ဘဲလၣ်ပၢ် နီၢ်ဘဲလၣ်ပၢ်န့ၣ် အဝဲဒၣ်အိၣ်ဝဲဒၣ်လၢ Calgary နီၤ, Alberta လၢကီၢ် Canada နီၤ, ကဲပှၤမၤစၢၤနၤလၢတၢ်တဘျီညါအံၤနီၤ, လီၤလၢဝဲဒၣ်က့ 25 ပီၢ်ပူၤအံၤနီၤ, ဆူမဲာ်ညါတဂၤတၢ်တဂၤအံၤန့ၣ် ပှၤလၢ အမံၤလၢဆၢဆၢနီၤ, ဆၢဆၢန့ၣ် အဝဲဒၣ်ပှၤလၢအမၤစၢၤနၤန့ၣ် တဂၤဃီဒီးတၢ်တဂၤအံၤလီၤ, အဝဲနီၢ်ဘဲလၣ်ပၢ် နီၢ်ဘဲလၣ်ပၢ်န့ၣ် အိၣ်လၢ Calgary, Alberta လၢကီၢ် Canada, မ့ၢ်ပှၤလၢအမၤစၢၤနၤစ့ၢ်ကီးနီၤ, လီၤလၢဝဲဒၣ် က့ 25 ပီၢ်ပူၤဒ်သိးသိးလိာ်သးလီၤနီၤ, ဘုသးသၢတဲဆီဒံၣ်တကးမးမးတဖၣ်, အံသၣ်တတု ညၣ်ဃ့ 1 ကံလိ, ဆိကမိၣ် 1 ကံလိ, ညၣ်ဒၢဖျၢၣ် 20, တိသၢကိ လၢာ်လံမ့ၢ်ယၤ, အဝဲန့ၣ်ခံဒူၣ်တဒူၣ်နီၤ, ပှၤမၤစၢၤတၢ်န့ၣ်ဒ်သိးသိး, ဒီးသၢဂၤတဂၤန့ၣ် အဝဲမံၤလၢဒိကံနီၤ, ဒိကံန့ၣ် အဝဲဒၣ် ပှၤလၢအမၤစၢၤနၤန့ၣ် အဝဲပကိးလၢဖါတံၢ်ထူထူစ့ဒီးပှၤဟံၣ်ဖိဃီဖိ, ဖါတံၢ်ထူထူစ့န့ၣ် အဝဲဒၣ် အိၣ်ဝဲဒၣ်လၢ California နီၤ, လၢကီၢ်အမဲရကၤ, ကဲဝဲဒၣ်ပှၤမၤစၢၤနၤလၢတၢ်တဘျီညါအံၤနီၤ, ဒ်သိးသိးကိးဂၤဒဲးလီၤ တအဲၣ်ဒိးဆံးဘၣ်နီၤ, လီၤလၢတဂၤ 25 ပီၢ်ဒ်သိးသိး, ခဲကမၣ်အံၤကမၢကတိၤစံးဘျုးတၢ်တဂၤနီၤ, အဝဲအံၤန့ၣ် ကဲဝဲဒၣ်ဒီး 98 ဖျၢၣ်တဖျၢၣ်, မုၢ်ကီၢ်န့ၣ် 96, 97, 98 ဖျၢၣ်တဖျၢၣ်နီၤ, ပှၤလၢအမၤစၢၤနၤဒ်သိးယတဲမုၢ်ကီၢ်န့ၣ် အဝဲဖါတံၢ်ထူထူစ့ဒီးပှၤဟံၣ်ဖိဃီဖိ အိၣ်လၢ California လၢကီၢ်အမဲရကၤနီၤ, ဒီးအအံၤတဂၤအံၤန့ၣ် နဲဒၣ်န့ၣ် အလၢလ့ၣ်ကျိၤ, လ့ၣ်ကျိၤန့ၣ် အဝဲဒၣ်ကဲဝဲဒၣ်ဒီး 99 ဖျၢၣ်တဖျၢၣ်နီၤ, လၢယဟးမၤစၢၤဘၣ်နီၤ, တကုဘၣ်လီၤလၢယဟးထီၣ်န့ၣ် လၢယဟးထီၣ်ဟးလီၤန့ၣ် ပှၤလၢအမၤစၢၤနၤန့ၣ် ကိးဝဲဒၣ်အမံၤလၢ ထိၣ်တကွံၢ်မိ ထိၣ်တကွံၢ်မိ, တၢ်လၢထိၣ်တကွံၢ်မိန့ၣ် အဝဲဒၣ်အိၣ်ဝဲဒၣ်လၢ Garden City နီၤ, Garden City လၢ Kansas လၢကီၢ်အမဲရကၤနီၤ, ကဲဝဲဒၣ်ပှၤလၢအမၤစၢၤနၤလၢတၢ်တဘျီညါအံၤ နီၤ, လီၤလၢဝဲဒၣ် 25 ပီၢ်စ့ၢ်ကီးနီၤ, ဒီး 99 ဖျၢၣ် ဒီးအဖျၢၣ် 100 ထီၣ်ဘးဝဲဒၣ်လၢအဝဲအံၤ ပှၤအနီၣ်ဂံၢ်ဂ့ၤမးနီၤ, 100 တီတီ, နီၣ်ဂံၢ် 100 န့ၣ် ပှၤလၢအမၤစၢၤနၤတဂၤဃီဒီးတၢ်တဂၤအံၤလီၤ, ထိၣ်တကွံၢ်မိ နီၤ, ထိၣ်တကွံၢ်မိန့ၣ် အိၣ်ဝဲဒၣ်လၢ Garden City လၢကီၢ်အမဲရကၤနီၤ, ကဲပှၤလၢအမၤစၢၤနၤ, အဃိသတးတၢ်မၤစၢၤသ့ၣ်တဖၣ်အံၤန့ၣ်ဒီး ဒ်သိးယတဲမုၢ်ကီၢ်န့ၣ်လီၤနီၤ, လီၤ ပကတဲတ့ၢ်မးလၢဒ်သိးသိးလိာ်သးခဲလၢာ်ခဲဆ့လီၤ, ဒ်သိးယတဲမုၢ်ကီၢ်န့ၣ် ပတအဲၣ်ဒိးဆံးဘၣ်, အဃိဒီးတၢ်မၤစၢၤသ့ၣ်တဖၣ်အံၤန့ၣ်ဒီး တၢ်တဝီညါလီၤဆီဒၣ်တၢ် ဒီးဖဲမဟါတနံၤဒီးတၢ်တဝီညါအံၤ ပမၤစၢၤပပှၤ ဝံသးစူၤ မ့ၢ်က အဝဲ video ကတၢၢ်သးတစဲးဖိ အဃိဒီးပစးထီၣ်ဒိကဒီးနီၤ, ပစးထီၣ်ဒိကဒီး ဒ်သိးယတဲမုၢ်ကီၢ်န့ၣ်လီၤနီၤ, အဝဲဒၣ်ဖဲမဟါတနံၤဒီး တၢ်တနံၤညါအံၤနီၤ, တၢ်မၤစၢၤသ့ၣ်တဖၣ်န့ၣ် ပဟ့ၣ်လီၤလၢပပှၤကလုာ်လၢအဟ့ၣ်လီၤတ့ၢ်လံအသး လၢထံကီၢ်အဂီၢ်နီၤ, အဃိသတးဒီးန့ၣ် အဝဲမ့ၢ်တဲလိၤန့ၣ် မ့ၢ်တၢ်ဆံးတၢ်စှၤလီၤနီၤ, အနီၢ်ကီၢ်န့ၣ် ပမၤမ့ၢ်သ့န့ၣ် ပအဲၣ်ဒိးဟ့ၣ်အါန့ၢ်ဒံးနီၤ လၢပပှၤကလုာ် လၢပပှၤသုးမုၢ်သံၣ်ဘိသ့ၣ်တဖၣ်အဂီၢ်န့ၣ်နီၤ, အဃိသတးခါန့ၣ် ပလိၣ်ဘၣ်ခၢၣ်စးတဂၤနီၤ လၢအဲၣ်ဒိးကဘၣ်ကတိၤစံးဘျုးက့ၤပှၤလၢအဟ့ၣ်မၤစၢၤတၢ်သ့ၣ်တဖၣ်ဖဲလဲၣ်ဂၤလဲၣ်, နၤကွၢ် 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 ဖဲလဲၣ်ဂၤလဲၣ်, အဝဲတကျိးကမၤရှဲထီၣ်ကိးယူၢ်ဘိတစဲးဖိလီၤ, ကတိၤစံးဘျုးက့ၤတၢ်တစဲးဖိ, ဘၣ်လီၤ သ့လီၤ သ့လီၤ, ပှၤကီးလၢဂ့ၤ စံးဘျုးစံးဖှိၣ်ဒိၣ်မး ဟဲလၢခီဖျိလၢမၤစၢၤပှၤ လၢပုၢ်လၢဝဲၢ်ကိးဂၤဒဲးဒီး ခီဒီး ပဟ့ၣ်ဂံၢ်ဟ့ၣ်ဘါဒီး အိၣ်တၢ်ချၢဃံဒီး အိၣ်လၢပှၤထံပှၤကီၢ်ဒီး ဒ်သိးလၢ ပကတဲယၤလဲၣ် ဒီးယွၤဆိၣ်ဂ့ၤမး ဒီးအိၣ်ဆူၣ်အိၣ်ချ့လၢဝဲလၢဖိလၢမါ, ဝဲပမၤခဲဒီးပမၤဒီး တၢ်မၤခီဖျိလၢဝဲမၤဘၣ် တၢ်ပၢၢ်ဆၢလီၤဒီး ပကမၤလၢတဲဆၢလီၤ. တၢ်ဘျုးဒိၣ်မးလီၤ. အဝဲန့ၣ်မ့ၢ်တၢ်ကတိၤ စံးဘျုးစံးဖှိၣ်လၢပခၢၣ်စးတဂၤ, အဃိသတးဒီးန့ၣ်ဒီး ခဲခါအံၤန့ၣ် မ့ၢ်တဲလိၤလိၤလၢပှၤဘၣ်ကီဘၣ်ခဲဒၢးသ့ၣ်တဖၣ်န့ၣ်ဒီး အဝဲ စ့ဟဲနုာ်ဒုးအိၣ်တ့ၢ်က့ၤစှၤလံ, အိၣ်တ့ၢ်စှၤလံ ဆိကမိၣ်သးလၢပနီၤအဖျၢၣ်တအါလၢၤဘၣ်ဒီး စ့န့ၣ်ကလၢာ်န့ၢ်ပှၤလီၤ. အဃိသတးဒီးဒ်လဲၣ်ဂ့ၤဒ်လဲၣ်ဂ့ၤ ပစံးဘျုးဘၣ်တမူတကိးသ့ၣ်တဖၣ်ကိးဂၤဒဲး လၢသုဆှၢဃီၤတၢ်မၤစၢၤခဲခါအံၤန့ၣ် ပမၤစၢၤဘၣ်တ့ၢ်လံဒီးအဖျၢၣ် 100 လံ. အဃိသတးဒီးတနံၤညါဒီး ပကမၤကတၢၢ်က့ၤဆိ video ထဲအံၤလီၤ. တၢ်ဘျုးလီၤ.